ဂီၤနံၤဟါလၢအဂ့ၤ ပှၤကညီဖိကိးဂၤဒဲးနီၤ, သုကွၢ်စံးဘျုးလၢလီၢ်ခံ video တခါအံၤနီၤ, သုတူၢ်ဘၣ်ဒ်လဲၣ်. သုတၢ်တူၢ်ဘၣ်န့ၣ် သုတဲပျးဝဲဒ်နီၤ. မ့ၢ်ယၤဒီးယထံၣ်ဘၣ် ယမ့ၢ်သု Facebook န့ၣ် ယထံၣ်လၢ ပှၤကညီဖိတဒူၣ်အံၤ အ့ၣ်လိာ်သးမ့ၢ်နီၤ, အိၣ်လၢတနီၤနီၤန့ၣ် အိၣ်ဃူလၢ KTLA, တနီၤနီၤန့ၣ် အိၣ်ဃူလၢ KNU နီၤ. ဃၣ်ဃၣ်လၢဃၣ်ဃၣ်ဒီး အ့ၣ်လိာ်သးအိၣ်န့ၣ် ပှၤကညီဖီၣ်တၢ်စုကဝဲၤဒီး ပှၤကညီကမျၢၢ်န့ၣ် အ့ၣ်လိာ်သး ဒုးလိာ်သးသ့ၣ်အိၣ် KTLA ဒီး KNU န့ၣ်လီၤမးနီၤ. တၢ်မၤခီဒီး KNU အပှၤမ့ၢ်သံန့ၣ် KTLA သ့ၣ်ကျၢၤသးဒၣ်ဝဲနီၤ, တဲဝဲမးန့ၣ် နကနၣ်ဝဲဒံး လိာ်သးဘၣ်ဒိမးနီၤ, အသံန့ၣ်အသံလၢမတၤတဂၤလဲၣ်, အသံတၢ်န့ၣ်ပှၤကညီဖိလီၤနီၤ. ခး KNU မ့ၢ်လီၤပှီၢ်နာ်က့ တန့ၢ်တၢ်တဘျ့ဘၣ်မးနီၤ, အိၣ်ဒံးဒီးပယီၤ မၤစိရိၤဒီတဖုဒံးနီၤ, နကဘၣ်ဂဲၤလိာ်ဒံးတဖုဒံး. ဝံၤဒီးန့ၣ် KNU အပှၤသ့ၣ်လၢခး KTLA ပှၤမ့ၢ်သံန့ၣ်နီၤ, သူၣ်ခုသးခုဝဲ တဲလီၤဝဲဒၣ်မးနီၤ, ပှၤကမျၢၢ်ဖိသ့ၣ်လၢတနီၤနီၤ တဲဝဲဒၣ် တၢ်န့ၣ်ဒုးလၢပဂီၢ်ဒုးတမ့ၢ်တၢ်လီၤသးခုဘၣ်နီၤ. ပှၤကညီဖိသ့ၣ် တဲအါလိာ်သး အ့ၣ်လိာ်သး ထုးလိာ်သးတဘၢဘၢအံၤဒုး မ့မ့ၢ်လၢပယီၤသုးမီၤစိရိၤဒုး သူၣ်ကခုသးကခုထဲလဲၣ်နီၤ, အသုသ့ၣ်တဘၣ်လိၣ်ဒုးဝဲဂဲၤဝဲလၢၤဘၣ်. တၢ်ထူန့ၣ်ကဒဲဒဲကစၢ်ဒီးကစၢ်န့ၣ်ဝံၤလိာ်သး ဝံၤလိာ်သး ဝံၤဖဲဖဲန့ၣ်ဒီးနီၤ, မၤတဘၣ်အံၤဘၣ်တၢ်အံၤ. တၢ်အံၤဒုးလၢကဟူထီၣ်ဖီၣ်ထီၣ်က့ၤဒုး ကဘၣ်မၤကဘၣ်တဲယါလဲၣ်ဒုး ကယၤတဘၣ်ဘၣ်နီၤ. ပှၤကညီလၢတဲတၢ်ဟူထီၣ်ဖီၣ်တဖၣ်သ့ၣ်လၢပှၤတကနၣ်ယံၤဘၣ်, ဘၣ်မၤယါလဲၣ်တၢ်အံၤ. သုဝဲသုကွၢ်လီၤ video clip တယုၢ် ဖဲလီၢ်ခံတခါန့ၣ် သုတူၢ်ဘၣ်ယါလဲၣ် သုတဲပျးဘၣ်ဝဲယၤဒ်နီၤ. တၢ်အံၤ ပှၤကညီမျိုးအံၤ တယၤတဘၣ်ယံၤဘၣ်, အိၣ်ဘၣ်တၢ်လီၢ်သ့ၣ်လၢတဒ်သိးဘၣ်, ထံၣ်ဘၣ်တၢ်သ့ၣ်လၢတဒ်သိးဘၣ်, တူၢ်ဘၣ်တၢ်သ့ၣ်လၢတဒ်သိးဘၣ်လီၤ. တၢ်ထံၣ်တၢ်ဆိကမိၣ်တလီၤပလိာ်ဘၣ်တၢ်အံၤ. သနာ်က့န့ၣ်နီၤ, တၢ်လၢပကဲထီၣ်ပှၤကညီအံၤန့ၣ် တမ့ၢ်ပဘၣ်ထီဒုးထီဒါလိာ်သးဘၣ်နီၤ. ပဒုၣ်ဒါန့ၣ်မ့ၢ်ဒၣ်လၢပယီၤသုးမီၤစိရိၤတဖုလီၤ. နခးလိာ်သးကဒဲဒဲ နအ့ၣ်လိာ်သးကဒဲဒဲအံၤန့ၣ် အကဲတၢ်သးခုလၢမတၤအဂီၢ်လဲၣ်, အကဲတၢ်သးခုန့ၣ်လၢပယီၤသုးမီၤစိရိၤအဂီၢ်လီၤနီၤ. တၢ်ဘၣ်ဒိဘၣ်ထံးန့ၣ် အဘၣ်ဒိဘၣ်ထံးလၢမတၤတဂၤလဲၣ်န့ၣ် ဘၣ်ဒိဘၣ်ထံးလၢပကညီဖိလီၤနီၤ. ဘၣ်ဒိဘၣ်ထံးလၢနၤယၤပှၤကညီဖိခဲလၢာ်လီၤ. တၢ်ဃိန့ၣ် ပတကြၢးလၢအ့ၣ်လိာ်သးထုးလိာ်သးဘၣ်နီၤ. ဝံၤဒီးန့ၣ် ပပှၤကလုာ်သ့ၣ်ခးလိာ်သး ကဒဲဒဲခးလိာ်သးန့ၣ် အမ့ၢ်သံသ့ၣ်လၢ တပၤဒီးတပၤန့ၣ် လၢန့ၣ်တပၤမ့ၢ်သံ လၢန့ၣ်တပၤသးခု လၢန့ၣ်တပၤမ့ၢ်သံ လၢန့ၣ်တပၤသးခုနီၤ. တကွၢ်တၢ်န့ၣ်တမ့ၢ်တၢ်သးခုဘၣ်တၢ်န့ၣ် လီၤမဲာ်ဆှးဒိၣ်မးနီၤ. ကလုာ်လၢ ပတဲဝဲအဒိလၢ ပပှၤကညီကီၢ်မ့ၢ်အိၣ်ယကီးလၢစ့စ့န့ၢ်တၢ်သဘျ့မူးမူးနီၢ်နီၢ် ပှၤဂၤတဟဲမၤစိးဘၣ်နီတဂၤလၢၤဘၣ်. မ့မ့ၢ်ယကီးကဲကဲန့ၣ်န့ၣ် ပအ့ၣ်လိာ်သး ပခးလိာ်သးသ့ၣ်ဘၣ် တမံၤဒံးမးဝဲန့ၣ် အဝဲအံၤန့ၣ် ခံကီၢ်န့ၣ်လၢပကစၢ်တၢ်မၤနီၣ်ဃာ်လၢပသူၣ်ပသးအိၣ်လီၤနီၤ. ဝံၤဒီးန့ၣ် တမ့ၢ်လၢကလုာ်လၢအဂၤသ့ၣ် ပယီၤသုးမီၤစိရိၤသ့ၣ်ဟ့ၣ်ဝဲတၢ်သဘျ့မူးမူးနီၢ်နီၢ်ယဲၢ်ဘၣ်. အသ့ၣ်တဟ့ၣ်ဂံၢ်ဟ့ၣ်ဘါဝဲက့ဘၣ် လၢပ ထံပကီၢ်ကန့ၢ်အဂီၢ်န့ၣ် လၢပပှၤကလုာ်ကဒဲကဒဲ အ့ၣ်လိာ်သးယဲၢ်ဒုး မ့ၢ်ပယီၤသုးမီၤစိရိၤမ့ၢ်အီၤလဲၣ်ဒုး သူၣ်ခုသးခုနီၤ တဘၣ်လိၣ်ဒုးလၢၤဘၣ် တဘၣ်လိၣ်ဂဲၤလၢ ထဲထဲန့ၣ်လၢၤဘၣ်မး ကဒဲကဒဲခံဖုအံၤ ဂဲၤလိာ်သး ခးလိာ်သး အ့ၣ်လိာ်သး ဒီးကမျၢၢ်သ့ၣ်မနုၤလီၤဒုး မ့ၢ်အီၤလဲၣ်ဒုးလၢတၢ်လီၢ်ခံန့ၣ် ဒဲထီၣ်ဒီးစု သူၣ်ခုသးခုနီၤ ကွၢ်ကၠိမ့ၢ်တဖျါဘၣ်နာ်က့ဒုးလၢ သူၣ်ပသးပူၤဒုးလိၣ်တဲလၢၤဘၣ်ဝဲန့ၣ်နီၤ ကကဲလီၤနီၤ ယအဲၣ်ဒိးတဲဘၣ်သး ဘၣ်ဆၣ်သးလၢ ပှၤကညီဖိကဒဲကဒဲတၢ်အ့ၣ်လိာ်သးတဖၣ်အံၤ ယဲဒ်ယတဟ့ၣ်ဂံၢ်ဟ့ၣ်ဘါဘၣ်နီၤ အဲၣ်ဒိးဘၣ်သးလၢ အ့ၣ်လိာ်သးဘၣ် အဲၣ်ဒိးဘၣ်သးလၢ အိၣ်လၢတၢ်မုာ်တၢ်ယုၢ်လီၤနီၤ ပှၤကညီဖိ ယတဘၣ်ဒၣ်လဲၤလၢပယီၤစုဒုၣ်တီၤလိၤမးလဲၤ လဲၤလၢကစၢ်ကျဲမးလဲၤ လဲၤလၢ ထိၣ်သတြီၤသးဒီးပယီၤလၢကလဲၤလၢ ဒ်သိးသိးသ့ၣ်မနုၤမးလဲၤ တဲက့ၤတသ့တဲက့ၤတဘၣ်လၢၤနီၤ ပှၤကညီဖိဒူၣ်အံၤ ကညီကီၢ်ဒုးဆိကမိၣ်ဒုးတန့ၢ်ညီညီဘၣ် ယမ့ၢ်ကွၢ်လၢတၢ်ပိၢ်ထီၣ်သးအံၤ ပသံလၢပှၤအံၤတစိၤခံစိၤဒီးလီၤလၢပဖိပလံၤန့ၣ် ဘၣ်ဒီးတၢ်သဘျ့ဒုး အတန့ၢ်ဘၣ် ယဆိကမိၣ်န့ၣ် ကကဲလီၤနီၤ ဘၣ်သးတဲအါတဲစးဃုာ်လၢယဘၣ် ဘၣ်ဘီယၤလဲၣ်မၤသ့ၣ်ညါလၢၤဘၣ် မ့မ့ၢ်ဒ်သိးကးသ့ၣ်ဘံဘူစၢၤသၢပှၤကညီတၢ်သဘျ့အံၤနီၤ မ့ၢ်ပှၤကညီတၢ်ပၢၢ်ဆၢအံၤန့ၣ်ယၤ ဘံဘူစၢၤသၢနကွဲးလီၤတန့ၢ်လၢၤဘၣ်နီၤ အိၣ်တၢ်လၢနဘၣ်ကိးယၤက့ၤအီၤ အိၣ်တၢ်လၢနဘၣ်ဖီယၤက့ၤ နဘၣ်ထုးလၢ တကြၢးအုၣ်လဲၤယဲန့ၣ်လီၤ နကကွဲးလီၤလၢမူးမူးနီၢ်နီၢ်န့ၣ် အတသ့လၢၤဘၣ်တၢ် အဘံဘူစၢၤသၢလၢာ်လံ တၢ်အံၤမၤတဘၣ်လၢၤဘၣ်.